ဒဲးနီၤ, ခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခံခါတခါလၢသုကနၢ်ဟူဘၣ်တနံၤညါအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ်တၢ်ပိာ်ဖးထီၣ်ဖးဒိၣ်လၢ အဝဲန့ၣ် Lebanon အဝ့ၢ်ခိၣ် Beirut နီၤ, လၢမဟါကတနံၤနီၤ Tuesday အပူၤနီၤ, ဒီးလၢအဝဲန့ၣ်တၢ်ကစီၣ်စးထီၣ်ရၤလီၤသးအခီၣ်ထံးန့ၣ်နီၤ, တၢ်ပိာ်ဖးထီၣ်ဒီးန့ၣ် ပှၤထံၣ်န့ၢ်ဝဲဒၣ်လၢပှၤသံန့ၣ်နီၤ, အိၣ်ဝဲဒၣ်အဝဲန့ၣ် 20 ဘျဲၣ်သ့ၣ်နီၤ, 27 ဂၤသ့ၣ်, ဒီးအဝဲန့ၣ် ပှၤဘၣ်ဒိဘၣ်ထံးန့ၣ်လၢအကထိနီၤ, ဘၣ်ဆၣ်ဒီးနီၤ လၢမုၢ်ဃ့ၢ်လီၤဒီးတၢ်ကစီၣ် ပှၤထၢတၢ်ကစီၣ်တဖၣ်နီၤ မၤန့ၢ်အါထီၣ်တၢ်ဂ့ၢ်တၢ်ကျိၤလၢပှၤသံန့ၣ်နီၤ 78 ဂၤစုအဖီခိၣ်ဒီးပှၤဘၣ်ဒိဘၣ်ထံးန့ၣ် 4000 ဘျဲၣ်နီၤ, ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ တၢ်ကစီၣ် ပှၤထၢတၢ်ကစီၣ်တဖၣ်နီၤ အဝဲသ့ၣ်မၤန့ၢ်အါထီၣ်ဝဲဒၣ် အဝဲန့ၣ်တၢ်ဂ့ၢ်တၢ်ကျိၤဒီးတၢ်ထံၣ်န့ၢ်ဝဲဒၣ်နီၤ လၢတၢ်ပိာ်ဖးထီၣ်ဝဲအံၤန့ၣ်နီၤ ပှၤသံန့ၣ်နီၤ အိၣ်ဝဲဒၣ် 135 ဂၤနီၤ, တုၤခဲအံၤန့ၣ် အိၣ်ဝဲဒၣ် 135 ဂၤ, ဒီးဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 5000 ဘျဲၣ်နီၤ, ဒီးလၢတၢ်ပိာ်ဖးထီၣ်ဝဲအံၤန့ၣ်နီၤ ကဲဒၣ်တၢ်ပိာ်ဖးထီၣ်ဒိၣ်ဒိၣ်မုၢ်မုၢ်ဖးဒိၣ်ညါနီၤ, ဖးဒိၣ်ညါနီၤ, လီၤဂာ်ဝဲဒၣ်ဒ်သိးအဝဲန့ၣ် ပှၤခးလီၤဝဲဒၣ်အဝဲန့ၣ် nuclear ဖးဒိၣ်မးနီၤ, အဃိသတးန့ၣ်နီၤ ပှၤလၢအဝဲန့ၣ် အလီၤဘၢဝဲဒၣ်လၢတၢ်သူၣ်ထီၣ်အဖီလာ်မ့ၢ်ဂ့ၤနီၤ, လၢအဝဲန့ၣ် တၢ်က့တၢ်ခီသ့ၣ်အဖီလာ်နီၤ, အိၣ်ဝဲဒၣ်အါမးမးနီၤ, အဃိသတးန့ၣ်နီၤ တမ့ၢ်လၢပှၤထံၣ်န့ၢ်ဝဲဒၣ်ပှၤလၢအဘၣ်ဒိဘၣ်ထံးမ့ၢ်ဂ့ၤ အလီၤဘၢသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ဒံးဘၣ်မးနီၤ, အဃိသတးန့ၣ်နီၤ နထံၣ်ဘၣ်ဝဲဒၣ်တနံၤတနံၤန့ၣ်နီၤ အဝဲန့ၣ်ပှၤထံၣ်န့ၢ်အါထီၣ်ဝဲဒၣ်ပှၤသံနီၤ, ဒီးတုၤလၢခဲအံၤန့ၣ်နီၤ ပှၤသံန့ၣ် 135 ဂၤဒီး ပှၤဘၣ်ဒိဘၣ်ထံးန့ၣ်နီၤ 5000 နီၤ, 5000 ဘျဲၣ်ညါနီၤ, အဃိသတးန့ၣ်နီၤ တမ့ၢ်တၢ်လၢအစှၤဘၣ်နီၤ, ဒီးတဲဝဲဒၣ်အဝဲန့ၣ် Lebanon အဝဲန့ၣ် အ cabinet မးနီၤ, ဟ့ၣ်ကူၣ်တၢ်အဝဲန့ၣ်ကရၢန့ၣ်နီၤ, အဝဲရၤလီၤဝဲဒၣ် ဘိးဘၣ်ရၤလီၤဝဲဒၣ်နီၤ emergency မးနီၤ, ဂ့ၢ်ဂီၢ်အူနီၤ, လၢအဝဲသ့ၣ် state ပူၤနီၤ, ကီၢ်စဲၣ်ပူၤဖဲန့ၣ်လၢ emergency လၢခံနွံအဂီၢ်နီၤ, ခီဖျိဝဲဒၣ်လၢအဝဲန့ၣ်တၢ်ပိာ်ဖးထီၣ်ဝဲအံၤဒီး တၢ်ဘၣ်ဒိဘၣ်ထံးဒီး တၢ်သံတၢ်ပှၢ်ဒီး ဒ်န့ၣ်အသိးနီၤ တၢ်သူၣ်ထီၣ်သ့ၣ်တဖၣ်သ့ၣ်နီၤ ဟးဂီၤနီၤ, ဟးဂီၤဒီးပှၤလၢအဟံၣ်ဃီနီၤ business ဒီးဟးဂူာ်ဟးဂီၤန့ၣ် အိၣ်ဝဲဒၣ်အါမးနီၤ, အိၣ်ဝဲဒၣ်လၢအကလီၢ်မးနီၤ, အဃိသတးန့ၣ်နီၤ အဃိသတးန့ၣ် အဝဲသ့ၣ် declare ဝဲဒၣ် emergency မးနီၤ, ဘိးဘၣ်ရၤလီၤဝဲဒၣ် emergency နီၤ, ဒီး Beirut အဝ့ၢ်ခိၣ်အဝဲန့ၣ် Beirut န့ၣ်ကဲဒၣ် Lebanon နီၤ, Lebanon အဝ့ၢ်ခိၣ်မးနီၤ, Beirut အ governor နီၤ, အဝဲန့ၣ်ဝ့ၢ်အပဒိၣ်လၢအမ့ၢ်ဝဲဒၣ် Marwan Abboud နီၤ, တဲဝဲဒၣ်နီၤ, အဝဲန့ၣ် ပှၤအဂၤသၢကလီၢ်နီၤ, ပှၤအဂၤသၢကလီၢ်န့ၣ်နီၤ အဟံၣ်အဃီလီၤမၢ်ကွံာ်ဝဲဒၣ်န့ၣ်လီၤနီၤ, ဒီးခဲအံၤန့ၣ်နီၤ အဝဲန့ၣ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ, အဝဲသ့ၣ်ထံကီၢ်ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ ဒုးအီၣ်ဒုးအီပာ်စၢၤအီၤနီၤ, ကတဲာ်ကတီၤပာ်စၢၤဒၣ်ထံနိသ့ၣ်ဒီးတၢ်အီၣ်တၢ်အီဒီး အဝဲန့ၣ်တၢ်အိၣ်ကဒုလီၤဘၣ် တၢ်အိၣ်ကဒုလီၤတဖၣ်မးနီၤ, ဘၣ်ဆၣ်ဒီးနီၤ ပှၤလၢအဟံၣ်အဃီလီၤမၢ်မးနီၤ, ဟံၣ်ဃီသ့ၣ်ဟးဂူာ်ဟးဂီၤနီၤ, ဟံၣ်တအိၣ်ဃီတအိၣ်လၢၤဘၣ်န့ၣ်နီၤ, အိၣ်ဝဲဒၣ်သၢကလီၢ်ဘျဲၣ်ညါန့ၣ်လီၤနီၤ, အဝဲန့ၣ်တမ့ၢ်တၢ်စှၤဘၣ်နီၤ, ဒီးအဝဲန့ၣ်တုၤခဲခဲအံၤဒၣ်လဲာ်နီၤ, အဝဲန့ၣ် တၢ်ပိာ်ဖးထီၣ်န့ၣ် ကဲထီၣ်လၢမတၤဒုဃိလဲၣ် အဝဲသ့ၣ်တသ့ၣ်ညါလီၤတံၢ်ဘၣ်မးနီၤ, ဃိထံသ့ၣ်ညါဘၣ်ဖၢလီၤနီၤ, ဘၣ်ဆၣ်ဒီးအဝဲသ့ၣ်သ့ၣ်ညါဝဲဒၣ်လၢတၢ်လီၢ်လၢတၢ်ပိာ်ဖးထီၣ်နီၤ, တၢ်သူၣ်ထီၣ်ဝဲန့ၣ်နီၤ, အဝဲသ့ၣ်ပာ်ဃာ်ဝဲဒၣ်နီၤ ammonia nitrate နီၤ, ammonia nitrate လၢအကဲဝဲဒၣ်ဂာ်လၢအဝဲန့ၣ်အမၤပိာ်ဖးထီၣ်သးနီၤ, ဂာ်တခါန့ၣ် အါတက့ၢ်ပှၤမ့ၢ်တ့ဒၣ်မ့ၣ်ပိၢ်သ့ၣ် တၢ်မၤပိာ်ဖးထီၣ်သးဒ်ပှၤသူမးနီၤ, အဝဲသ့ၣ်ပာ်ဃာ်ဝဲဒၣ်ဖဲန့ၣ်န့ၣ်နီၤ အ tons န့ၣ်နီၤ 2750 ညါနီၤ, ဖးအါညါနီၤ, အဝဲသ့ၣ်လိၣ်ဘၣ်လၢမတၤဒုဃိလဲၣ်တသ့ၣ်ညါဘၣ်နီၤ, ဒီးပာ်ဃာ်စ့ၢ်ကီးဝဲဒၣ်မ့ၣ်ပိၢ်ဒီးတၢ်ဂုၤတၢ်ဂၤတဖၣ်ဖဲန့ၣ်နီၤ, ဒီး တၢ်ကဲထီၣ်ဝဲအံၤန့ၣ်နီၤ တဲဝဲဒၣ်လၢ ပှၤဘၣ်ဒိဘၣ်ထံးသ့ၣ်နီၤ ဒီးအဝဲန့ၣ်တၢ်ဟးဂူာ်ဟးဂီၤသ့ၣ်အါဒိၣ်မးနီၤ, အဝဲသ့ၣ်အကစၢ်ထံကီၢ်ဒီးဝဲန့ၣ် မၤတနၢၤဘၣ်, ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ်နီၤ Beirut နီၤ အဝဲန့ၣ် ကီၢ် Lebanon န့ၣ် အဝဲသ့ၣ်ကွၢ်ဆၢၣ်မဲာ်ဝဲဒၣ်ဒီးမုၢ်ကျိၤဝဲၤကွာ်တၢ်ကီတၢ်ခဲက့ၤ, ဒ်န့ၣ်အသိး COVID-19 တၢ်ဆူးတၢ်ဆါလီၤဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါက့ၤမးနီၤ, အဃိသတးန့ၣ် ဘၣ်ဝဲဒၣ်လၢတၢ်ကီတၢ်ခဲခဲလၢာ်ဟဲဘၣ်ဖှိၣ်ဝဲအဆၢကတီၢ်မးနီၤ, အဃိသတးန့ၣ် အဝဲသ့ၣ်ဃ့ထီၣ်ဝဲဒၣ်တၢ်မၤစၢၤလၢ ထံကီၢ်ဂုၤဂၤမးနီၤ international community နီၤ, လၢကမၤစၢၤအဝဲသ့ၣ်လၢ humanitarian နီၤ, လၢတၢ်မၤစၢၤသ့ၣ်ဒီးကသံၣ်ကသီမ့ၢ်ဂ့ၤ ကျိၣ်စ့မ့ၢ်ဂ့ၤ ဒ်န့ၣ်တဖၣ်နီၤ, ခီဖျိလၢပှၤထံဖိကီၢ်ဖိလၢအဟံၣ်လီၤမၢ်မ့ၢ်ဂ့ၤ အိၣ်န့ၣ်အိၣ်ဝဲဒၣ်လၢအကကွဲၢ်နီၤ, sorry လၢအကလီၢ်နီၤ, ဒီးဘၣ်ဒိဘၣ်ထံးသ့ၣ်ဒီးပှၤသံပှၤပှၢ်န့ၣ် အိၣ်ဝဲဒၣ်အါမးနီၤ. ဒီးအဝဲန့ၣ်နီၤ Beirut အဝဲန့ၣ်အ governor နီၤ အပဒိၣ်နီၤ အဝဲန့ၣ် Al Haddad နီၤ တဲဝဲဒၣ် TV မ့ၢ်နီၤ အဝဲတဲဝဲဒၣ်ပှၤထၢတၢ်ကစီၣ်လၢနီၤ တၢ်လီၤမုၢ်လီၤမၢ်န့ၣ်နီၤ လၢအဝဲန့ၣ် တၢ်ဟးဂူာ်ဟးဂီၤဒီးလီၤမုၢ်လီၤမၢ်ဝဲန့ၣ်နီၤ ကလီၤလိာ်ဝဲဒၣ်စ့န့ၣ်နီၤ အ dollar န့ၣ်နီၤ 15 ကဘီညါနီၤ, 15 ကဘီညါနီၤ, တမ့ၢ်တၢ်စှၤဘၣ်မ့ၢ်နီၤ. အဃိသတးန့ၣ် ကက့ၤသူၣ်ထီၣ်က့ၤအဝ့ၢ်အဂီၤန့ၣ်နီၤ တမ့ၢ်တၢ်ညီဘၣ်နီၤ. အဃိသတးန့ၣ်နီၤ တနံၤညါအံၤန့ၣ်နီၤ US Secretary နီၤ ကီၢ်အမဲရကၤနီၤ State နဲၣ်ရွဲၣ်လၢအမ့ၢ်ဒၣ် Mike Pompeo နီၤ အဝဲကိးဝဲဒၣ် Lebanese Prime Minister မ့ၢ်နီၤ အကိတိာ်ခိၣ်ကျၢၢ်နီၤ ဒီးအဝဲန့ၣ် ကိးဝဲဒၣ် ဒီးကတိၤသကိးတၢ်ဒီးဟ့ၣ်လီၤဝဲဒၣ်တၢ်မၤစၢၤမ့ၢ်နီၤ, ဟ့ၣ်လီၤဝဲဒၣ်တၢ်မၤစၢၤလၢတၢ်မၤစၢၤမ့ၢ်လိၤန့ၣ်နီၤ ကဟ့ၣ်လီၤဝဲဒၣ်နီၤ. ဒ်န့ၣ်အသိးနီၤ ကီၢ်အဲကလံးနီၤ Britain န့ၣ်နီၤ အဝဲကဟ့ၣ်လီၤဝဲဒၣ် ကီၢ်အဝဲန့ၣ် Lebanon အစ့န့ၣ်နီၤ ဃုကကွဲၢ်ဒီးဃုကလီၢ် အဝဲန့ၣ် pounds မ့ၢ်နီၤ, အဝဲန့ၣ် million pounds န့ၣ်နီၤ, ဃုကကွဲၢ်ဒီးဃုကလီၢ် အဝဲ pounds မ့ၢ်နီၤ. အဝဲန့ၣ်တၢ်လၢအဝဲန့ၣ် ကီၢ်ယူရပၤစ့အကဲ pounds န့ၣ် အပှ့ၤအိၣ်ဒိၣ်န့ၢ်ဒံးဝဲဒၣ်စ့ dollar 10 မ့ၢ်နီၤ. အဃိသတးန့ၣ်နီၤ အဝဲကဟ့ၣ်လီၤဝဲဒၣ်န့ၣ် လၢ euro အစ့န့ၣ် ယဲၢ်ကကွဲၢ်နီၤ, မ့မ့ၢ်ဒၣ်လၢကီၢ်အမဲရကၤ dollar န့ၣ် ကဲထီၣ်က့ၤဒၣ် ဃုကကွဲၢ်ဒီးဃုကလီၢ်ထဲန့ၣ်ညါမ့ၢ်နီၤ. အဃိသတးန့ၣ် အဝဲစ့ပှ့ၤအိၣ်နီၤ. ဒ်န့ၣ်အသိးနီၤ အဝဲသ့ၣ်ဆှၢလီၤစ့ၢ်ကီးဝဲဒၣ် ကသံၣ်သရၣ်သ့ၣ်ဒီးပှၤလၢအမၤတၢ်လၢ medic နီၤ လၢကသံၣ်ကသီတဖၣ်လၢကမၤစၢၤဝဲဒၣ် ပှၤဘၣ်ဒိဘၣ်ထံးသ့ၣ် ပှၤဘၣ်ဆူးဘၣ်ဆါသ့ၣ်နီၤ. ဘၣ်မနုၤဃိလဲၣ် တဲဒၣ်လၢတၢ်ဆါဟံၣ်န့ၣ်ပှဲၤလီၤပာ်နီၤ. အဃိသတးန့ၣ် ပှၤလၢအဘၣ်ဒိဘၣ်ထံးသ့ၣ်တဖၣ်နီၤ လၢအဝဲသ့ၣ်တဖၣ်န့ၣ် အိၣ်ခိးဝဲဒၣ်လၢပှၤကမၤစၢၤအဝဲသ့ၣ်နီၤ အသွံၣ်ယွၤလီၤမ့ၢ်ဂ့ၤ ဒီးအဝဲန့ၣ် အဘၣ်အစုကၢ်ခီၣ်ကၢ်တဖၣ်မ့ၢ်ဂ့ၤနီၤ ပှၤလၢအအိၣ်ခိးဝဲဒၣ်တၢ်မၤစၢၤန့ၣ် အိၣ်ဝဲဒၣ်ဖးအါညါနီၤ. အဃိသတးန့ၣ် ထံကီၢ်အါဘ့ၣ်ဆှၢလီၤဝဲဒၣ်တၢ်မၤစၢၤအကျါနီၤ ပာ်ဃုာ်စ့ၢ်ကီးဝဲဒၣ် အဝဲန့ၣ် ကီၢ် British မ့ၢ်နီၤ ကီၢ်အဲကလံးနီၤ. ဒ်န့ၣ်အသိးနီၤ အဝဲသ့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဟဲဝဲဒၣ်မုၢ်ယဲၢ်နံၤခဲကၢၤနီၤ Friday ခဲကၢၤန့ၣ်နီၤ တၢ်ကပာ်ဖျါထီၣ်ဝဲဒၣ်ပှၤလၢအမၤသံဝဲဒၣ် အဝဲသ့ၣ်အကိတိာ်ခိၣ်ကျၢၢ်လၢ 2005 အပူၤန့ၣ်နီၤ တၢ်ကဟ့ၣ်လီၤဝဲဒၣ် တၢ်ကပာ်ဖျါထီၣ်ဝဲဒၣ် verdict မ့ၢ်နီၤ. Verdict န့ၣ်ကဲဒၣ်ပှၤပာ်ဖျါထီၣ်ဝဲဒၣ်လၢနီၤ ဖဲလၢဒ်သိးနမ့ၢ်မၤကမၣ်တၢ်န့ၣ်နီၤ နလဲၤထီၣ်ဝဲဒၣ်ခီၣ်မ့ၢ်ဧါ နလဲၤထီၣ်ခီၣ်ဝံၤအီၤန့ၣ် ပှၤကစံၣ်ညီၣ်ဆၢတဲာ်ဝဲဒၣ် ပှၤကတဲဝဲဒၣ်ဒ်သိးတၢ်မူတၢ်ရၢလၢနမၤကမၣ်ဂ့ၤ ပှၤကပာ်ဖျါထီၣ်ဝဲဒၣ် တၢ်အုၣ်ကီၤသ့ၣ်တဖၣ်နီၤ ခဲလၢာ်ခဲဆ့မ့ၢ်ဝံၤဘျီဒ်န့ၣ်နီၤ နတၢ်ကမၣ်အိၣ်အသဝီန့ၣ် ပှၤကပာ်ဖျါထီၣ်မ့ၢ်နီၤ. အဃိသတးန့ၣ်နီၤ လါ August 7 သီခဲကၢၤန့ၣ်နီၤ ကပာ်ဖျါထီၣ်ဝဲဒၣ် ပှၤလၢအမၤ တၢ်လိာ်ကွီၢ်လၢအဝဲန့ၣ် ကိတိာ်ခိၣ်ကျၢၢ်လၢအသံနီၤ တၢ်မၤသံအီၤလၢ 2005 နီၤ တၢ်မၤပိၢ်ထီၣ်မ့ၣ်ပိၢ်ဒီးတၢ်မၤသံအီၤတဂၤန့ၣ်နီၤ အတၢ်ကမၣ်အိၣ်ဧါတအိၣ်ဧါန့ၣ် တၢ်ကပာ်ဖျါထီၣ်မ့ၢ်နီၤ. အဃိသတးန့ၣ် ခီဖျိလၢတၢ်ကဲထီၣ်ဒံးအဃိနီၤ တၢ်ဝဲန့ၣ် အဝဲသ့ၣ်သုးက့ၤဝဲဒၣ် အနံၤအသီလၢလါ August 18 သီမ့ၢ်နီၤ. လါ August 18 သီမး အဝဲသ့ၣ်ကဒိကနၣ်က့ၤဝဲဒၣ်လၢပှၤတဖၣ်န့ၣ်နီၤ တၢ်ကမၣ်အိၣ်ဧါတအိၣ်ဧါနီၤ. ဒီးခဲခဲအံၤန့ၣ်နီၤ ထံၣ်န့ၢ်ဝဲဒၣ်လၢနီၤ ပှၤသံန့ၣ်နီၤ 135 ဂၤနီၤ ဘၣ်ဒိန့ၣ်အိၣ်ဝဲဒၣ် 5000 ဘျဲၣ်ညါနီၤ. ဒီးအဝဲန့ၣ် Brazil အကိတိာ်ခိၣ်ကျၢၢ်နီၤ Brazil အကီၢ်ခိၣ်မ့ၢ်နီၤ Bolsonaro နီၤ Bolsonaro စ့ၢ်ကီး အဝဲဆှၢလီၤဝဲဒၣ်တၢ်မၤစၢၤလၢကီၢ် Lebanon နီၤ Lebanon နီၤ ဘျီဒ်န့ၣ်နီၤ အဝဲတဲစ့ၢ်ကီးဝဲဒၣ်တၢ်လၢအလိၣ်သ့ၣ်တဖၣ်သ့ၣ်န့ၣ်နီၤ ကကျဲးစၢးမၤစၢၤဝဲဒၣ်နီၤ. ဒ်န့ၣ်အသိးနီၤ အဝဲန့ၣ် ကီၢ် France နီၤ ကီၢ် France အကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် Emmanuel Macron န့ၣ်နီၤ တဲဝဲဒၣ်လၢတနံၤညါအံၤန့ၣ် အဝဲကလဲၤတၢ်လၢအဝဲန့ၣ် ကီၢ် Lebanon မ့ၢ်နီၤ လၢအဝ့ၢ်ခိၣ် Beirut ဖဲန့ၣ်နီၤ ကလဲၤဃုထံၣ်သ့ၣ်ညါစ့ၢ်ကီးတၢ် ဘၣ်မနုၤဃိလဲၣ်နီၤ တဲဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ ပှၤ France ဖိနီၤ အထံဖိကီၢ်ဖိဘၣ်ဒိနီၤ ဘၣ်ဒိန့ၣ် အိၣ်ဝဲဒၣ် 21 ဂၤမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ကဲဝဲဒၣ်ဒ်သိးထံကီၢ်ခိၣ်နၢ်န့ၣ် အမူဒါအိၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ် ပာ်ဖျါထီၣ်ဝဲဒၣ်တမံၤလၢနအိၣ်ဝဲဒၣ်လၢထံဒိၣ်ကီၢ်လဲၢ်သ့ၣ်န့ၣ်နီၤ တၢ်မ့ၢ်ကဲထီၣ်ဒီးနၤတမံၤမံၤန့ၣ်နီၤ ခိၣ်နၢ်မ့ၢ်တၢ်တဖၣ်န့ၣ်နီၤ အဝဲသ့ၣ် လူၤဃုသ့ၣ်ညါဒီးဃုထံၣ်န့ၢ်ဝဲဒၣ်တၢ်မ့ၢ်တၢ်တီမ့ၢ်နီၤ. အဝဲန့ၣ် အဃိသတးန့ၣ် အရ့ဒိၣ်ဝဲဒၣ်လၢ ဒ်သိးပှၤဟဲအိၣ်လၢအမဲရကၤဝဲ ယကတဲလိာ်ညီတစဲး ပှၤတနီၤတအဲၣ်ဒိးကဲထီၣ် citizen ဘၣ်နီၤ. ဘၣ်ဆၣ်ဒီးနမ့ၢ်ကဲထီၣ်န့ၣ်နီၤ အဒိခဲအံၤတမံၤနီၤ တၢ်မ့ၢ်ကဲထီၣ်ဘၣ်ဖုးတမံၤမံၤဒီးနဟံၣ်ဖိဃီဖိမ့ၢ်ဂ့ၤလၢထံဂုၤကီၢ်ဂၤပူၤန့ၣ်နီၤ ခိၣ်နၢ်သ့ၣ်တဖၣ်န့ၣ် ကဟံးမူဒါနီၤ အဝဲသ့ၣ်ကဃုထံၣ်သ့ၣ်ညါဝဲနီၤ. ဒီးခဲခဲအံၤန့ၣ်နီၤ ပှၤလၢအဟံၣ်တအိၣ်ဃီတအိၣ်တဖၣ်န့ၣ်နီၤ အဝဲန့ၣ် ပှၤ Lebanese နီၤ Lebanon ဖိလၢအဃၣ်ဃၢၤတဖၣ် အဝဲသ့ၣ်တဖၣ်နီၤ ဒုးအိၣ်ပာ်စၢၤလၢအဝဲသ့ၣ်ဟံၣ်ဃီပူၤမ့ၢ်နီၤ, ဒုးအိၣ်ပာ်စၢၤလၢအဝဲသ့ၣ်ဟံၣ်ဃီပူၤဒီးတဲဒၣ်နီၤ ပဟံးအတြဲၤန့ၣ် အိးထီၣ်သးလၢအဝဲသ့ၣ်ဂီၢ်မ့ၢ်နီၤ လၢကဟဲအိၣ်ကဒုပာ်စၢၤနီၤ. အဃိသတးန့ၣ် ထံဖိကီၢ်ဖိတဖၣ်ဟ့ၣ်လီၤစ့ၢ်ကီးဝဲဒၣ်တၢ်မၤစၢၤကဒဲကဒဲလၢအဝဲန့ၣ် ပှၤလၢအဘၣ်ဒိဘၣ်ထံးမ့ၢ်ဂ့ၤနီၤ ဒီးပှၤလၢအဟံၣ်တအိၣ်ဃီတအိၣ်နီၤ ဟံၣ်လီၤမၢ်တဖၣ်မ့ၢ်မ့ၢ်နီၤ. ဒီးဒ်န့ၣ်အသိးနီၤ Turkey နီၤ Turkey အဝဲန့ၣ် အခိၣ်နၢ်နီၤ ကတိၤသကိးစ့ၢ်ကီးတၢ်ဒီးအဝဲန့ၣ် ကီၢ်လဘၣ်နိၣ်ခိၣ်နၢ်လၢကဟ့ၣ်လီၤဝဲဒၣ်တၢ်မၤစၢၤန့ၣ်လီၤ. ဒီးဘၣ်ဃးလၢတၢ်ဂ့ၢ်ဝဲအံၤန့ၣ်နီၤ ထံကီၢ်အါဘ့ၣ်နီၤ ထံကီၢ်အါဘ့ၣ်ဟ့ၣ်လီၤဝဲဒၣ်တၢ်မၤစၢၤလၢအဝဲသ့ၣ် ဘၣ်ဆၣ်ဒီးနီၤ ကက့ၤသူၣ်ထီၣ်က့ၤဒၣ်အဝဲသ့ၣ် အဝဲသ့ၣ် အထံကီၢ်န့ၣ်နီၤ တမ့ၢ်တၢ်ညီဘၣ်မ့ၢ်နီၤ. အဃိသတးန့ၣ် ပှၤလၢအဟံၣ်ဃီနီၤ လီၤမၢ်န့ၣ် အိၣ်ဝဲဒၣ်တုၤလၢ 250,000 ဒီး 300,000 ဘျဲၣ်ဖဲန့ၣ်မ့ၢ်နီၤ. ဒီးပှၤသံနာ်က့ လၢခံလၢခံန့ၣ် အဝဲသ့ၣ်လၢအမၤပျီထီၣ်က့ၤဒၣ်တၢ်သူၣ်ထီၣ်သ့ၣ်မတၤသ့ၣ်ဒီး ခူၣ်ထီၣ်အံၤန့ၣ်နီၤ ပှၤသံန့ၣ်နာ်က့ ကထံၣ်ဘၣ်အါထီၣ်က့ၤဒံးမ့ၢ်နီၤ. အဃိသတးန့ၣ် တၢ်ကဲထီၣ်ဝဲအံၤန့ၣ်နီၤ တမ့ၢ်တၢ်ကဲထီၣ်ဆံးဆံးဖိဘၣ် ဒိၣ်ဒိၣ်မုၢ်မုၢ်ညါမ့ၢ်နီၤ. တဲဒၣ်ဒိၣ်ထဲလဲၣ်န့ၣ်နီၤ တၢ်လီၢ်လၢအအိၣ်စီၤစုၤလၢအမံၤလၢ်လၢအကယၤတဖၣ်နီၤ တူၢ်ဘၣ်ဝဲဒၣ်ဒ်သိးဟီၣ်ခိၣ်သထူသ့ၣ်နီၤ. ဒီးအဝဲန့ၣ်ကဘီလၢအအိၣ်ဘူးလၢတၢ်သူၣ်ထီၣ်လၢအဝဲန့ၣ် တၢ်ပိာ်ဖးထီၣ်ဝဲန့ၣ်နီၤ အဝဲကဲထီၣ်န့ၣ် တၢ်သူၣ်ထီၣ်ဝဲန့ၣ် အိၣ်ဘူးဝဲဒၣ်လၢပီၣ်လဲၣ်ကၢၢ်နံၤမ့ၢ်နီၤ. အဃိသတးန့ၣ် အဝဲန့ၣ်ကဘီဖးဒိၣ်နီၤ တၢ်လၢကဘီန့ၣ်တဆံးဘၣ်နီၤ ဒိၣ်န့ၢ်ဒံးဟံၣ်နီၤ. ကဘီတဘ့ၣ်န့ၣ် ကၢၢ်ကပၤသးမ့ၢ်နီၤ ကၢၢ်ကပၤညီသးဒ်သိးအဝဲန့ၣ် တၢ်ဆီၣ်သနံးဒီးဖျိးထီၣ်ဒီးအဝဲန့ၣ်ကၢၢ်ကပၤသးနီၤ. အဃိသတးန့ၣ် နဆိကမိၣ်စၢ်ဝဲအသဟီၣ်န့ၣ် ဆူၣ်ဆံးအါလဲၣ်မ့ၢ်နီၤ. အဃိသတးန့ၣ် ပကွၢ်ဝဲဒၣ်လၢအဝဲန့ၣ် satellite အဝဲန့ၣ်နီၤ မူဖျၢၣ်ဒိလၢတၢ်ဖးဖီနီၤ ဒိလီၤဝဲဒၣ်တၢ်ဂီၤန့ၣ်နီၤ ပာ်လီၤဝဲန့ၣ်နီၤ ဝ့ၢ်ဝဲန့ၣ်နီၤ ဟးဂီၤညါနီၤ ဖးအါညါနီၤ အမံၤ တမ့ၢ်ဝ့ၢ်ဒီဖျၢၣ်ဘၣ် ဘၣ်ဆၣ်ဒီးအဝဲန့ၣ် ဝ့ၢ်ဝဲန့ၣ် ပတဲတၢ်လဲၣ် တဝးဃၣ်ဃၣ်န့ၣ်နီၤ ဟးဂူာ်ဟးဂီၤနီၤ ဟံၣ်သ့ၣ်တၢသ့ၣ်နီၤ တၢ်ဖံးတၢ်မၤလီၢ်သ့ၣ်နီၤ ဟးဂူာ်ဟးဂီၤဒီး မ့ၣ်အူသ့ၣ်မတၤသ့ၣ်လီၤပံာ်နီၤ မ့ၣ်အူသ့ၣ်တန့ၢ်ဘၣ် ထံတန့ၢ်ဘၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်ကီၢ်လဘၣ်နိၣ် အဝဲန့ၣ် ဘံရူအကဘီသန့အီၤဒ်န့ၣ် တၢ်ပတုာ်ဃာ်ပာ်စၢၤဝဲဒၣ်ကဘီတၢ်လဲၤထီၣ်က့ၤလီၤမ့ၢ်နီၤ ခဲအံၤ ဒီးပှၤလၢအခီၣ်ဝဲဒၣ်ကဘီမူဒါခိၣ်တဖၣ်စ့ၢ်ကီးနီၤ ပှၤဖီၣ်ဃာ်ပာ်စၢၤအီၤလၢဟံၣ်ပူၤမ့ၢ်နီၤ house arrest မ့ၢ်နီၤ. ဘၣ်မနုၤဃိလဲၣ် တၢ်ကဲထီၣ်ဝဲအံၤမတၤမတၤမၤလဲၣ်နီၤ ကဲထီၣ်လၢကျဲဒ်လဲၣ်န့ၣ် ပှၤတသ့ၣ်ညါလီၤတံၢ်ဒံးဘၣ် အဝဲသ့ၣ်ဃိထံသ့ၣ်ညါဝဲဒၣ်ဘၣ်ဖၢလီၤနီၤ. အဃိသတးန့ၣ်နီၤ တၢ်ကဲထီၣ်ဝဲအံၤန့ၣ် ဟီၣ်ခိၣ်ဒီဘ့ၣ်နီၤ ဟီၣ်ခိၣ်ဒီဘ့ၣ်ထံၣ်ဒီးဟီၣ်ခိၣ်ဒီဘ့ၣ်သ့ၣ်ညါနီၤ ဒီး အကဲဝဲဒၣ်တၢ်လီၢ်သအုးသပှီၤဖးဒိၣ်တခါနီၤ အကဲထီၣ်ဝဲဒၣ်လၢဝ့ၢ်တဖျၢၣ်လီၤ. ဒီးဝ့ၢ်တဖျၢၣ်န့ၣ် နမ့ၢ်ထိၣ်တြီၤဒီးဝ့ၢ်ဃါဃၢၤန့ၣ် တမ့ၢ်လၢဝ့ၢ်လၢအဒိၣ်ပသ့ၣ်ထဲန့ၣ်ဘၣ် ဘၣ်ဆၣ်ဒီးနီၤ တၢ်ကဲထီၣ်ဝဲအံၤန့ၣ် ဟံၣ်ဃီသ့ၣ်ဒီးပှၤလၢအဟံၣ်ဃီလီၤမၢ်န့ၣ် ကကဲထီၣ် homeless န့ၣ် အိၣ်လၢအဝဲန့ၣ်အကလီၢ်ညါမ့ၢ်နီၤ ကလီၢ်စံးတၢ်န့ၣ် 300,000 ဘျဲၣ်ညါ အဃိသတးန့ၣ်နီၤ ဟီၣ်ခိၣ်ဒီဘ့ၣ်န့ၣ် အဝဲသ့ၣ်ဘါထုကဖၣ်ဝဲဒၣ်တၢ်လၢကီၢ်လဘၣ်နိၣ်လၢအဝဲန့ၣ် ဘံရူအဂီၢ်န့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါလၢတနံၤညါအံၤဒီး ဆၢမုၢ်လၢ်လၢသုဒိကနၣ်တၢ်ကစီၣ်အံၤဒီး အဝဲန့ၣ်ကကဲဘျုးကဲဖှိၣ်လၢသုဂီၢ်နီၤ. သုဒိကနၣ်မ့ၢ်မုာ်ဒီးနီၤ တဘၣ်သးပ့ၤနီၣ် subscribe တဂ့ၤဒီး ဟ့ၣ်ယၤအဝဲန့ၣ် thumbs up ဒီးကွဲးလီၤဝဲဒၣ်သု comment လၢ comment လီၤန့ၣ်တက့ၢ်နီၤ. တၢ်ဘျုးဒိၣ်မး.